တနံၤညါအံၤလဲၤဒီးလံ, တဖုတကရၢ, တနံၤညါသုဆိကမိၣ်ပလဲၤခးတၢ်မ့ၢ်မးနီၤ, ပလဲၤခးတၢ်ဘၣ်နီၤ, လၢန့ၣ်, လၢန့ၣ်, သဲးထီးတဂၤ, လၢပှၤထုးထီၣ်က့, ပှၤထုးထီၣ်က့, ပကလဲၤပှ့ၤတၢ်မး ခဲမုၢ်ဆ့ၣ်န့ၣ် ပဖိခွါတဂၤ ဝဲဒၣ်ကဒိးဆူၣ်ဒိးဘျၢသး, ပဒီးပကွဲသရၣ်ဒိၣ်သမါထီဒီး ပကဒုးအီၣ်ဒုးအီဝဲသ့ၣ်ဒီး ပကလဲၤဃုပှ့ၤအီၣ်တၢ်လီၤ ခဲအံၤ, ပကလဲၤပှ့ၤစ့ၢ်ကီးဒီး ကိၣ်ဖိနီဖိစပံးထံဖိ ပကလဲၤပကအီၣ်ဘူၣ်, ပကလဲၤလီၤ တနံၤညါအံၤ, မ့ၢ်သ့ဒီးထံၣ်ယမဲာ်မဲာ်သးတဘ့ၣ် ဝါကိၣ်လီၤမးလီၤဝဲ, လၢဖးန့ၣ်လီၤ လၢလဲၤလီၤ, လၢ သးပှၢ်လဲၤနီၣ်ကါ, ယဘၣ်ဒိတၢ်ဂီၤနီၣ်ကါတချုးဘၣ်နၤ, လၢန့ၣ် ကလဲၤလီၤနီၤ ဝံထံၣ်သးလၢ ဆဲးပူၤလီၤနီၤ, ပကစံး, လံညါဝံၤဖဲပအိၣ်ညါမး, ဒီးပအိၣ်တၢ်လီၢ်အံၤပှၤတဲဝဲလၢအဝဲဒၣ် ညၣ်အီၣ်ဒီးဝံၣ်ဖဲအံၤလီၤဘၣ်, ညၣ်တနၢဆံဘၣ်တဲဝဲဒၣ်, အဃိန့ၣ် ပှၤဟဲဃုအီၣ်လၢပအိၣ်အံၤ, ပှၤအီၣ်ဝံၣ်, နယဲဒၣ်ပှၤတဲလၢတနၢဆံအီၤန့ၣ် ယမၤဘၣ်နၢဝဲယၤမး, နတဲနမၤတပ့ၢ်ဘၣ်နီၤတဲ ဘၣ်လီၤ. အဃိန့ၣ် ပတဃုအနၤညၣ်လၢၤဘၣ်န့ၣ်, လၢညၣ်မၤလီၤအညၣ်နၤနၤလီၤလၢညၣ်, တၢ်တီ, ပှၤဟဲ ညၣ်သုမၤတဘၣ်ဘၣ်, မၤဘၣ်ဝံၤလီၤနၤ, ပှၤလိဃ့န့ၣ်ဒီး လိဃ့န့ၣ်ဒီး ညၣ်ဒုး ပှၤအီၣ်ညၣ်ဝံၣ်လၢအဝဲဒၣ်သရၣ်နးနးတသ့ဟံၣ်ဖိဃီဖိနီၤ ဝံၣ်ကၠီဒီလီၤဘၣ်ဒုးန့ၣ်, ညၣ်မုာ်ဝဲန့ၣ် ပီၣ်ဝံၣ်ညၣ်နၤ ညၣ်ဆူၣ်ဖိဘၣ်နီၤ, ညၣ်ကဒါဟါန့ၣ်ဝံၣ်ကီးလီၤ, အမဲရကၤ ညၣ်ကဒါ လဲၤဖးခံလီၤလံ, ဝဲဟဲထီၣ်လၢတၢ်သးဝံၣ်သးဆၢမၤပ့ၢ်ဘၣ်ဘၣ်ပ့ၢ်လီၤ, ယသဲထီၣ်ဆီၣ်လ့ၣ်ဖိလဲၤလိာ် သဲထီၣ်သဲထီၣ်, သဲထီၣ်ဖးဃဲ သဲထီၣ်ဒီးခီၣ်ဖံး ခီၣ်မ့ၢ်ခီၣ်မ့ၢ်တံၢ်တံၢ်ဝဲလီၤ, ယၤလီၤ, ဟးပှ့ၤတၢ်နၤ, ဟးန့ၣ်လီၤ, မ့ၢ်တၢ်နံၤဝဲညီအါပသံးတၢ်ကစၢ်, ပလဲၤတဲနခီၣ်ဖံး ဟူလီၤ, ဟဲက့ၤလံ ဟဲက့ၤလံ, ထီၣ်လၢကါဝဲလံ လဲၤဆူဆဲးလၢခါကဖျၢၣ်လီၤ, အန့ၣ်လီၤ, စ့ပံၤအိၣ်ခံဖျၢၣ်ညါမး, စ့ပံၤအိၣ်လၢတဖျၢၣ်န့ၣ်ဒီး, ကဲ, လၢဝဲလၢ ပယီၤဆဲးနီၤလီၤ, မ့ၢ်လၢပယီၤဆဲးထံဒီး, ဟဲပှ့ၤဒၣ်လၢဝီမး လဲၤလီၤ, လဲၤပှ့ၤဒၣ်လၢပယီၤဆဲးလီၤ, တၢ်ကးလဲၣ်လဲၣ်ဒီး ဖးန့ၣ်ဒီး, ယတပာ်အီၣ်စံးပာ်ဖိဒီးကိးလံ, ကဲယကပာ်အီၣ်စံးပာ်ထံနီၤ ဒီပုၢ်ဝဲၢ်သ့ၣ် ပှၤပှၤတဂၤအံၤ ပှၤလၢ်မး နတမၤဘိးဝဲအ့န့ၣ်နီၤ လိၤဒံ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 , လဲၤလီၤလံ, ညါဒုးကလဲၤလၢပယီၤဆဲးလီၤ, လဲၤပှ့ၤကနီၣ်တပိၢ်မနၤ ပိာ်ကျိဒီးမနၤ, အစံဒီးမနၤ, ပှ့ၤညၣ်ဧါ, မ့ၢ်သရၣ်ဒိၣ်န့ၣ် အီၣ်ဝဲကန့ၢ်ဂီၤဆီယၤ, မ့ၢ်မၤန့ၣ်ညၣ်တဘ့ၣ်ဧါ, အမၤန့ၣ်အီၤဒီးဖီအဝဲအီၣ်ပှ့ၤညၣ်ကဲ, ကစၢ်တဲဝဲလဲၤဘျၢထံ လဲၤဒီးဘျၢဝဲ ပှၤမၤတၢ်ဂိၢ်ခါ, ဟဲက့ၤထီၣ်တန့ၢ်, အဝဲဘျၢတမ့ၢ်ပှၤ ပှၤလဲၤဘျၢလၢတၢ်လၢနိၣ်ဒီးပှၤဒၣ်, နဖးန့ၢ်ဝဲဒၣ် လဲၤဘျၢလၢနိၣ်ဒီး တၢ်ခံၣ်ဝဲဒီး, ဟဲပှ့ၤဒၣ်လၢ supermarket, ဟဲပှ့ၤလၢ supermarket ဝံၤက့ၤလီၤ သ့ၣ်ညါ, ဟဲက့ၤလံ ဟဲက့ၤလံ, တၢ်လ့တဘီ, တၢ်လ့တဘီ, ယတၢ်မုာ်ဝဲဒၣ်ကတဲာ်ပနုာ်တၢ်ကိၢ်တၢ်ကိၢ်တဝံၤတၢ်အံၤမးတပှဲၤလၢၤဒီး, လၢအံၤ, ပာ်ထီၣ်ဖဲလီၤ, ဖးန့ၢ်, ไม่ไหวแล้ว ไม่ไหวเป็นไรอะ เฮ้อ ထီၣ်လၢကါလံသ့ၣ်ညါန့ၣ်, မ့ၢ်ထီၣ်တၢ်ချၢတၢ်ဂိၢ် နုာ်လီၤတၢ်ကဝီၤတၢ်ကိၢ် ပှၤကညီအံၤမၤတဘၣ်လၢၤဘၣ် ဟ့ၣ် အအိၣ်လီၤမး ယပကးနၤဝံၤလီၤ မ့ၢ်လၢနကါန့ၣ် ကါဖးန့ၣ်ဒီး တၢ်မ့ၢ်ကိၢ်န့ၣ်မး အဝဲန့ၣ်အီဃီထံထုးတလၢနၤ လၢဃီထံအီထုးတလၢ မ့ၢ်လၢဃီထံအီထုးတလၢ တဲလၢၤဘၣ်ယဲ ဃီထံအီထုးတလၢနီၤ နၤမၤဒီးန့ၣ်ပှၤတဂၤအံၤ ယမ့ၢ်တပာ်ထီၣ်ဘၣ်ဝဲ အံၤဒီးမးမးဒ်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  ယဘၣ်ပာ်ထီၣ်လီၤ လံ သ့ၣ်ညါဒုး ကၠီၤလီၤဒီးတၢ်ဖိတၢ်လံၤလံ သ့ၣ်ညါ တၢ်ခိၣ်ခိၣ်နၢ်ဘၣ်အံၤ ကနၣ်ဝဲ ဟ့ၣ်လီၤသးတပှၢ်တၢၢ်လီၤ ယဲနၤယဟ့ၣ်လီၤသးတပှၢ်တၢၢ်လီၤ ဒိတၢ်ဂီၤလဲၤလီၤဝဲလီၤ ကဲ ဒီပုၢ်ဒီဝဲၢ်သ့ၣ်ဧၢ သ့ၣ်ညါပကကၠီၤလီၤတၢ်ဖိတၢ်လံၤနီၤ ပထံၣ်သးခဲကတကၢၢ်ဖိဒီး လၢပဃိဆီမ့ၢ်ဂ့ၤ ကျီလီၤမ့ၢ်ဂ့ၤ ဖီမ့ၢ်ဂ့ၤနီၤ ပထံၣ်ဝဲတဆီတဆီတဆီသၢနီၤ ပပာ်ပျၢ်လီၤသးနီၤ ခီဖျိသးခီယဲဒုးကၠိဖိတၢ်ဘျၢထံလီၤမၢ်လီၤဂာ် ခီဖျိသးခီယဲန့ၣ် ပယီၤ ပယီၤ ပယီၤမဲာ်သၣ်ဟဲဝါ ဟဲဝါလီၤစဲးဝဲလံ မ့ၢ်ဝဲပၢၢ်သ့လီၤ နဖီမး နဖီဆီ ယကၠီအ့ၣ်တန့ၢ် Sorry သၢ sorry သၢ ဖံတၢ်သူမၢ အဝဲတဲ တၢ်ကဲတီမုၢ်န့ၣ် ပတဲ ဘၣ်တဲဝဲဒၣ်န့ၣ်မး တၢ်အိၣ်ဖှိၣ် လၢသူၣ်သးလၢ ကဒီး ကဒီးမ့ၢ်ဂၤ တဲလီၤလၢကျိာ်ဝံၤ အဝဲတဲခံခံဝဲလီၤ ဒီးပှၤဝံၤဒီးပှၤတဲပှၤလၢ တဲဝဲနမ့ၢ်ထံၣ်န့ၣ် အဝဲ ပှၤလၢအဒိးဝံၣ်ခံဒၢးနၤန့ၣ် နပျၢ်နမဲာ်တၢ်ဒီး နမ့ၢ်ပျၢ်နမဲာ် နတၢ်တဲဘၣ်ကၠီအီၤဒီး ကမၣ်ဒီးလၢာ်ကၠီ ထံနၢၣ် ထံနၢၣ်လၢမဲာ်ချံလီၤဝဲ ထံနၢၣ် နကထံၣ်ဒီး နတပျၢ်လီၤ အဝဲနပျၢၤလၢခံသ့ၣ်မး ပျၢၤလၢ ကဘၣ်တြိာ်နၤ ဒီးပှၤတတြိာ်န့ၢ်ဘၣ် တၢ်ပှၤညါ လၢပှၤတဲယၤန့ၣ်ဒီးခါနၤ တမ့ၢ်တမ့ၢ်ဘၣ် အဝဲန့ၣ် တဲဘျ့ထံဂၤလၢဖုသူၣ်ကံၢ်သးပှဲၤလၢ တဂၤတိၢ်တိၢ်လၢ တၢ်ဖိသးပှၢ်တပၣ်ဘၣ် အိၣ်တၢ်ဖိ အိၣ်သရၣ်ဒိၣ်တဂၤဒီးတၢ်ပှၤလၢ ပှၤဆှၢလီၤနၤကဘၣ်အိၣ်ဝဲသၢ နကစၢ်လဲၤဆှၢသးလၢ နလဲၤဘူးဘျၢထံတၢ်လီၢ်ဖျီတၢ်လီၤ တၢ်မ့ၢ်ကဲ တၢ်မ့ၢ်ကဲနၤ တၢ်အိၣ်ဖှိၣ်သးပှၢ်ကဘၣ်အိၣ်ဝဲသၢ ပှၤဆှၢဝဲသၢ ပှၤဆှၢဝဲသၢ ကစၢ်ဘၣ်လဲၤထံၣ်လီၤထံကျိဒုး မ့ၢ်လၢ ယဖိဒိၣ်ခွါကဘျၢထံမ့ၢ် အဝဲဒၣ်ကဘျၢထံခဲမုၢ်ဆ့ၣ် ဝဲသ့ၣ် ဝဲသ့ၣ် တၢ်ဆါဟံၣ်လၢပလဲၤဘျၢထံတၢ်လီၢ် တၢ်တဘျီန့ၣ်မ့ၢ်ပှၤတနီၣ်လၢၤ ပှၤတိၤဘၣ်ဒ့ဝဲဒီဖျၢၣ်ညါလီၤ ပှၤဘ့ၣ်ထံန့ၣ်, အဝဲလုၢ်ထံ, ပှၤဘ့ၣ်ထံအါန့ၣ်လၢန့ၣ်လၢ မၤလိလၢဟံးမဲာ်ညါန့ၣ် 99% ဖဲန့ၣ် တၢ်စူၤတၢ်ဘၣ်, တၢ်စူၤတၢ်ဘၣ်, စူၤတၢ်မ့ၢ်ဟဲဖီန့ၣ် တၢ်လၢပှၤဒုးလၢဘ့ၣ်ထံန့ၣ် စူၤဘျီညါဘၣ်. တၢ်ဝဲလီၤတဲာ်သရၣ်ဒိၣ်ဟီၣ်ဃၢၤတအိၣ်မး အိၣ်ဝဲတဂၤလီၤအဃိန့ၣ် မၤဝဲတဂၤဝံၤတဂၤ မၤတဂၤတဂၤ မၤပ့ၢ်ဘၣ်, အိၣ်ပှဲၤဂၤလီၤ, တဂၤ 10 တအိၣ်န့ၣ် ကစၢ်သးပှၢ်လံဧါလၢ, အမိၢ်ရှ့ဖးလၢ, အမိၢ်ရှ့ဖးတၢ် ဒီးယက့ၤကိလၢဝါမနုၤလၢဒီဘ့ၣ်ထံယကဲ ဒံးတၢ်က့ၤတီၢ် အလၢ ယကဲတံန့ၣ် ဒီးပှၤဒိၣ်ဘျၢတဟါန့ၣ် အတၢ်န့ၣ်ကဲဖုထံဧါသၢ, တသ့ၣ်ညါတၢ်ဟဲကတီၢ်ကဲန့ၣ်, အဝဲသ့ၣ်အသရၣ်ဒိၣ်တအိၣ်ဘၣ် အကစၢ်လဲၤစံၣ်လီၤသး, အကစၢ်လဲၤစံၣ်လီၤသးပျုၢ်ပျုၢ်ခါန့ၣ်မး, တၢ်ခါန့ၣ် ပှၤဘျၢထံမ့ၢ်မးလၢ ပှၤလဲၤစံၣ်လီၤသးပျုၢ်ပျုၢ်ပျုၢ်ထံချၢအံၤယကဲခံခါန့ၣ် အဝဲသ့ၣ် လဲၤကွၢ်ဝဲ တလိဝဲန့ၣ် ပိဝဲန့ၣ် လဲၤဒီဘျၢ, လဲၤဒီဘျၢထံန့ၣ် ဒီဘျၢတၢ်ယဲၢ် social media ပှၤမၤလၢအဂီၢ်မ့ၢ် ဝဲ သွဲလီၤ သွဲဝါဘ့ၣ် မ့ၢ်သွဲသွဲလၢဘၣ်ယၤက့ၤ, ဘၣ်ဝဲလဲၤလိၤ, ဆီညၣ် ဆီညၣ်, မၤလီၤဆီလံ, မ့ၢ်ကယကျီလီၤ ယကူးလီၤထံတကွၢ်ဘၣ်လၢယစုအီၤတက့ၢ် ယကူးလီၤဆီမ့ၢ်က, ကူးလီၤဆီဒ်ဘၣ်လၢယစုအီၤ, ပာ်ယါမး, ကၠိဝဲခဲက့ၤ ယကလဲၤပိာ်ကၠိယဖိတကျး, နတဲမတၤလဲၣ်, နဒီၣ်တၢ်ကျီၤခံဘၣ်, ဘီဒီၣ်လီၤဆီဘ့ၣ်ဒီး စုဘၣ်ကျီဘၣ်ကိးလံဝဲ, ဒီးပကိးလၢဝဲမ့ၢ်ပကသံၣ်ဂ့ၤဒီး ပကိးလၢတၢ်ကွၢ်နုာ်ဧါတနုာ်ဧါ, ပကသံၣ် ပကသံၣ်လၢပူၤကွံာ်မ့ၢ်ဂ့ၤဧါတဂ့ၤ, ကဲ, ယလဲၤပိာ်ကၠိယဖိဘျးဝံၤမးခဲက့ၤလီၤ, ကစၢၢ်ကရၢခိၣ်ဆူလဲၤလိာ် တၢ်ခါန့ၣ် ဘၣ်ကိးလီၤ, တၢ်တူၢ်ဘျဲလီၤ, ကရၢခိၣ်ဆူဖးန့ၣ်လံ ဖုကဲ, နကွၢ်န့ၣ် ယၤယခိၣ်နူာ်တမၤတၢ်မၤ မ့ၢ်ကယလဲၤပှ့ၤတအ့တံၢ်ယဲက့ၤ ပာ်တၢ်လၢကါဖဲတကဲ, ပှၤကဒူလၢယၤ, ယမါမး အဝဲအတအ့တံၢ်တအိၣ်လၢၤဒီး ယလဲၤပှ့ၤန့ၣ်, ယလဲၤ, တၢ်ဟးဟီလၢတၢ်အိၣ်ဖှိၣ်တၢ်, လၢ What's wrong, bro? What's wrong, bro? ဆၢကထီၣ် ဆၢကထီၣ်, ဆၢကထီၣ်လဲၣ် ဆၢကထီၣ်လဲၣ်, အန့ၣ်က့တစှၤဘိန့ၣ်, အပှ့ၤဒိၣ်ကုၢ် အပှ့ၤဒိၣ်ကုၢ်, ပှၤန့ၣ်က့တစှၤဘိပှၤလၢအရၢ, ဖျၢၣ်ဖိ, ဖျၢၣ်ဖိ, ယဃိအဒိၣ်ဖိတထဲလၢအီၤတလၢာ်ဝဲနီတဂၤလဲၣ်, အဒိၣ်ဖိတထဲ, အဒိၣ်ဖးဒိၣ်ဖိန့ၣ်ဝဲ, အီၣ်ဝဲန့ၣ်ယိ, အဝဲတကနၣ်ဂ့ၤဂ့ၤန့ၣ်, ဒီးလၢဘိၣ်လၢကိးပယီၤ လံ ပှၤကျီလီၤလံ, ကျီလီၤလံနၤဧၢ, ကျီလီၤလံ, ခဲအံၤပှၤကပီလံ, လံခိၣ်သၣ်ဃံ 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 ကပီလံခါလီၤ လံခါလီၤ, ဖးန့ၣ်ဒၣ်ဝဲ, ဖးန့ၣ် ဖးန့ၣ်, တဲထီၣ်ကုာ်တပှၢ်လီၤ, ဘၣ်ဃးတၢ်မၤပှၤဟ့ၣ်လီၤသးတဲာ်သံလီၤ, မၤတၢ်နီၢ်ကၠိၣ်ဘၣ်, ဘျီညါကစၢ်ကဲထီၣ်တဲထီၣ်ဘျီ, စီၤဘံယၤဖိ, မၤဝဲတဘၣ်ဒီး ကစၢ်သးတဖှံလၢအါလၢ ကဲ, သ့ၣ်ညါန့ၣ် ဘၣ်ကျီလီၤစၢၤတၢ်ယၤသၢ ကျီကျီပှၤကဒူဘၣ်ဒီး, ပှၤကတဲဒိတၢ်ဂီၤ, တဲထီၣ်ကုာ်လီၤ, တဂၤဒီးတဂၤန့ၣ်ကုာ်လဲၤကူလီၤ. ပှၤစနါဒၢးခံဂၤဒီးထံၣ်လိာ်သးဒီး, တဲစနါဒၢးအဂ့ၢ်န့ၣ်, တဲတၢ်ဖံးတၢ်မၤအဂ့ၢ်လဲၣ်လဲၣ်, တဲတၢ်ဖံးတၢ်မၤအဂ့ၢ်လဲၣ်လဲၣ်န့ၣ်ကီးလဲၣ်. လၢတဂၤ တၢ်ဂိၢ်တၢ်ချံဝံၤမၤသးလဲၣ်လၢတၢ်ခဲန့ၣ် သရၣ်မုၣ်, ကဆဲးဘၣ်ဒ်အဝဲန့ၣ်, ကဲ, လံ ပျီလီၤဆီဝံၤပျီလီၤကဒါလံ, ကနၤလီၤ, ဖးန့ၣ် တၢ်ကိၢ်တၢ်နၢ်ဘၣ်အံၤ, ဖးန့ၣ်လီၤ, ခိၣ်နၢ်ဒိဂ့ၤမး, မၤလၢကစၢ်လီၤနီၤ, မၢအပျဲၢ်ဘၣ်, မၢအပျဲၢ်တန့ၢ်ဘၣ်ဃီ, ကဲထီၣ် ခိၣ်နၢ်လၢအမဲရကၤမး, မၤလၢကစၢ်လီၤခိၣ်နၢ်, မၤန့ၢ်ဘၣ် ဖးန့ၣ်လီၤ ဖးန့ၣ်လီၤ, ဖီလံညါလီၤနီၤ, ဖီလံဒုခံဒု, တမ့ၢ်ဆ့ ဒုးအိၣ်ဒၣ် ပြိလံလဲၣ်လဲၣ်, ပြိလဲၣ်လဲၣ်ဒီးလၢကျိးဘၣ်, ဒိလၢတၢ်ဂီၤလဲၣ်လဲၣ်ဒီးပြိ, ပှၤမ့ၢ်ကျီဒီးဃဲယဲ ဒ်အံၤမၤတဘၣ်ဘၣ်နီၤ, ယဲသ့ၣ်မူဒါလၢပဒိၣ်တၢ်ဂီၤလီၤနီၤ, ပှၤကမၣ်ယၤတဂ့ၤအီၤ, ယဲသုကတဲပှၤတဂၤ တဲလဲၣ်လဲၣ်ဒိလဲၣ်လဲၣ်မၤတၢ်မံၤဒီး ကဲ, ကလဲၤဝဲတဆီတဆီတဆီတနီၤ, ဆီကျီထံ ဆီကျီထံ, ယကျီဒီကပၢၤညါဒၣ်, ညါထံအိၣ်, ညါထံအိၣ်ဝဲတပၢၤ အီၣ်ဒ်အီၣ်သကိးမ့ၤ အီၣ်သကိးမ့ၤ, မၤသးဒ်လဲၣ်ကသူဝံၤယၤ, ယဲကါ ယတယီၢ်လၢအသံနီတဘျီဘၣ်, ယမၤတကဲ နာ်က့ ဘၣ်ဘျီတၢ် မ့ၢ်ယီၢ် ဘၣ်ဘျီနယိၣ်ဆူၣ်ဖိန့ၣ်ဧါ, ဆူၣ်လီၤဝဲ လီၤပ့ၤယီၤန့ၣ် စဲးလီၤပ့ၤကွံာ်, ပကါတခိၣ်ဒီး နအိၣ်ပတုာ်ပှၤခိၣ်လီၤ, မ့ၢ်ပှၤမ့ၢ်ယံၤန့ၣ် အဝဲသံမ့ၢ်တယံၤဘၣ်တသံဘၣ်, ယီၢ်တုၤလၢကတၢၢ်လီၤ. နမ့ၢ်ယီၢ်လၢကတၢၢ်သံ, လၢနယီၢ်တံၢ်အီၤဆူၣ်ဘၣ်, အဝဲစ့ၢ်ကီးန့ၣ် gas မး, အပူ battery, ခဲအံၤ အဝဲသ့ၣ်တ့ကဒါက့ၤ battery န့ၣ် တမဲာ်ညါတဖျၢၣ်လီၢ်ခံတဖျၢၣ်မးခဲအံၤ, တညါတ့လၢၤ, ဒီး ပှၤမၤလၢ battery ခါန့ၣ် ယကွၢ်နၢ်အိၣ်ဘၣ်လၢ ကါလၢ battery ခါယံၤ ကဲ ဒီပုၢ်ဒီဝဲၢ်သ့ၣ်ဧၢ, သ့ၣ်ညါဒ် ပကပတုာ်တၢ်ဂီၤမူလီၤနီၤ, ဝဲအံၤလီၤနီၤ, တၢ်တခါဒီး ကပတုာ်တၢ်ဂီၤမူလီၤနီၤ, ကဲ bye bye ဟီ, bye bye, နၤလၢဂ့ၤ, ဂီၤလၢဂ့ၤ, ဟါလၢဂ့ၤ, နံၤလၢဂ့ၤ ကိးဂၤဒဲးလီၤနီၤ, အဝဲဒၣ် ပကပတုာ်တၢ်ဂီၤမူပှဲၤလီၤနီၤ, ဒီပုၢ်ဒီဝဲၢ်သ့ၣ်, လၢ ဒီဒူၣ်ဒီထၢနီၤ, တနံၤညါဒ်ပှဲၤလီၤနီၤ, တ့ၢ်သးတၢ်မူလၢခံဘ့ၣ်နီၤ, လၢပျးသ့လၢ ဖီၣ်ထၢဒိၣ်မးဒီး အဖီၣ်, မ့ၢ်ဟးဖီၣ်ချ့ကီးလီၤဝဲဘၣ်, ကဲ နၤလၢဂ့ၤလီၤ, ယွၤဆိၣ်ဂ့ၤကိးဂၤဒဲး ပထံၣ်သးလၢခဲမုၢ်ဆ့ၣ်လီၤ.